ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် သုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ် အဝဲအဲၣ်ဒိး ဒုးနၢ်ဟူကဒီးသုနီၤ အဝဲဘၣ်ဃးဒီးလၢ Roger K အဝဲကွဲးထုးထီၣ်ဝဲဒၣ်လံာ်တဘ့ၣ်နီၤ အဝဲဒၣ်ကွဲးဝဲဒၣ်လံာ်ဆူ စံလ့အိၣ်နီၤ ပှၤမနုၤပှၤခံဂၤန့ၣ်နီၤ မ့ၢ်ပှၤလၢမၤသကိးဝဲဒၣ်ဘိဘိတံၢ်တံၢ်နီၤ အဝဲအံၤ အကွဲးန့ၢ်ဝဲနီၤ ဘၣ်ဃးဒီးလၢ အဝဲသ့ၣ်လံာ်လဲၢ်တဘ့ၣ်န့ၣ် လၢတၢ်ကထုးထီၣ်ကဒါက့ၤဝဲဒၣ်သုးခိၣ်ကျၢၢ် KNDO သုးခိၣ်ကျၢၢ်နၢၤဒါ ဒီး KNDO ဒုးယၤခိၣ်ဖုဘၣ်ဝါနီၤ အဝဲသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢ ကမၤဟးဂီၤက့ၤနီၤ တၢ်ကရၢကရိ အဃိန့ၣ် အဝဲအံၤဒုးဒီးခီဖျိစံလ့နီၤ ခီဖျိလၢလီၢ်ကီၢ်ဝဲဒၣ်တၢ်စိတၢ်ကမီၤအဃိန့ၣ်နီၤ အဝဲန့ၣ်ဒီး ထံၣ်ဝဲလီၤလၢ NCA အတၢ်လဲၤကျဲန့ၣ်အဂ့ၢ်နီၤ ဒီးတဲစ့ၢ်ကီးဝဲဒၣ် ခိၣ်နၢ်လၢတမၤ NCA ဘၣ်န့ၣ် အိၣ်ဖဲလဲၣ်တဂၤလဲၣ်နီၤ အဝဲအံၤဒုးဒီး အဝဲအံၤနီၤ သု ယဟံးန့ၢ်ဝဲဒၣ်ဘၣ်ဃးဒီးလၢအဝဲ Roger K အ statement တဘ့ၣ်နီၤ အဝဲဘၣ်ဃးဒီးလၢ ယဟံးန့ၢ်ဝဲဒၣ်လၢ သရၣ်အူကွဲၤနီၤ အဝဲ YouTube အ channel နီၤ အဝဲဖးန့ၢ်ဝဲနီၤ အဃိန့ၣ်ဒုးသုကနၣ် ဒီးသုကပဲာ်ထံနီၤဖးဘၣ်ဃးဒီးလၢ Roger K အဝဲကွဲးထုးထီၣ်ဝဲဒၣ် statement တဘ့ၣ်အံၤနီၤ တၢ်လၢသုနၢ်ဟူသ့ၣ်တဖၣ်န့ၣ်ဒီး အဝဲသုကပဲာ်ထံနီၤဖးနီၤ ပဘၣ်မနုၤလဲၣ်ပှၤသ့ၣ်တဖၣ်န့ၣ်ဒုးဒီး အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ဃုတၢ်အၢနီၤ လၢအပှၤကလုာ်ဖီခိၣ်န့ၣ်ဒီး တမ့ၢ်ပှၤလၢအိၣ်ဒီး တၢ်သူၣ်တီသးလိၤ တၢ်သူၣ်ဘျၢသးဘျၢလၢပှၤကလုာ်ဖီခိၣ်အီၤမးနီၤ ပှၤသ့ၣ်တဖၣ်န့ၣ်ဒုး နကနၣ်ဝဲ နဖးဝဲလၢအလံာ်နီၤ အဝဲအံၤဒုးဒီး တကတီၢ်ယကဒိကနၣ်သုဘၣ်ဃးဒီးလၢအဝဲသရၣ်အူကွဲၤဖးထီၣ်န့ၢ်ဝဲဒၣ် statement တဘ့ၣ်နီၤ သုကနၣ်ဝံၤဒီးသုကပဲာ်ထံနီၤဖးဘၣ်ဃးဒီးလၢ Roger K အဝဲ statement တဘ့ၣ်နီၤ အဝဲကွဲးန့ၢ်ဝဲဒၣ်လၢ သုးခိၣ်စံလ့အိၣ်နီၤ အဃိန့ၣ်အံၤဒုးဒီး အဝဲအံၤနီၤ တၢ်ပဲာ်ထံနီၤဖးသ့ၣ်တဖၣ်န့ၣ် အိၣ်လၢသုစုပူၤလီၤနီၤ ပှၤသ့ၣ်တဖၣ်န့ၣ်ဒီး အတၢ်ဖံးတၢ်မၤမ့ၢ်တၢ်ဒ်လဲၣ်ဒ်လဲၣ်နီၤ ဒီးပှၤသ့ၣ်တဖၣ်န့ၣ်ဒီး လၢအပှၤကလုာ်ဖီခိၣ်န့ၣ်ဒီး ကဲထီၣ်တၢ်လီၤဃံၤနီၤ အဃိန့ၣ်ဒုးဒီး နီၤဟ့ၣ်ခီဒုးကနၣ်စ့ၢ်ကီးပှၤလၢသုးခိၣ်သုးဃၢ ဘၣ်ဃးဒီးလၢ Roger K နီၤ အဝဲကွဲးလံာ်တဘ့ၣ်အံၤစ့ၢ်ကီးနီၤ ဒီးဒုးကနၣ်စ့ၢ်ကီးအဝဲသ့ၣ်ဟံၣ်ဖိဃီဖိနီၤ အဖိမုၣ်အဖိခွါဘၣ်ဃးဒီးလၢအဝဲသ့ၣ်အမိၢ်အပၢ်တၢ်ဖံးတၢ်မၤသ့ၣ်တဖၣ်အံၤနီၤ ဘၣ်မနုၤလၢအပၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လဲၤတၢ်လၢပယီၤနီၤ လၢ NCA နီၤ လၢပှၤမၤမုၢ်ကျိၤဝဲၤကွာ်နီၤ လၢပှၤမၤကါဂ့ၤဝဲဒၣ်အပှၤကလုာ်သ့ၣ်တဖၣ်အကျိၤအသီအကျါလီၤနီၤ အဃိန့ၣ်ဒုးဒီး တၢ်သ့ၣ်တဖၣ်အံၤန့ၣ် မ့ၢ်တၢ်ဖံးတၢ်မၤလၢအဒုးလီၤဃံၤက့ၤပပှၤကလုာ်နီၤ မ့ၢ်တၢ်ဖံးတၢ်မၤလၢအမၤဟးဂီၤက့ၤအပှၤကလုာ်နီၤ မ့ၢ်တၢ်ဖံးတၢ်မၤတခါလၢအဒုးလဲၤယံၤထီၣ်ပတၢ်ပၢၢ်ဆၢအကျဲနီၤ အဃိန့ၣ်ဒုးဒီးအဝဲအံၤ မ့ၢ်တၢ်တခါလၢပဝဲကညီဖိသ့ၣ်တဖၣ်ပကြၢးသ့ၣ်ညါ ပကြၢးပာ်သူၣ်ပာ်သးနီၤ ဘၣ်ဃးဒီးလၢတၢ်ဂ့ၢ်တၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤနီၤ ခဲအံၤနုာ်လီၤကနၣ်ဘၣ်နီၤ ဒီးဟ့ၣ်ထီၣ်ဘၣ်သုတၢ်ထံၣ် ဟ့ၣ်ထီၣ်ဘၣ်သုတၢ်ပဲာ်ထံနီၤဖးတက့ၢ်နီၤ ခဲအံၤန့ၣ် ယကတဲဝဲဒၣ်လံာ်ဟးထီၣ်တဘ့ၣ်လၢ Roger K ဒီးကွဲးန့ၢ်ဝဲဆူ စံလ့အိၣ် အကွဲးကအံၤ တၢ်ဒီသဒၢဝဲၤကျိၤ KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး လံာ်နီၣ်ဂံၢ် လခသ 1 ဖျါလၢၤဘၣ် လွံၢ်တိၤတစွၤဝး 1 မုၢ်နံၤ 17 1 2022 နီၤ 17 ဒ်ကမ့ၢ်ဝဲမဆါအသးမ့ၢ်ဧါ ဆူ သုးခိၣ်ဒိၣ်ဂီၤဂ့ၤ စီၤၡံလ့ၣ် တဲဝဲ အဝဲန့ၣ် စီၤၡံလ့ၣ် ဂၢၤသးခိၣ်ကျၢၢ်ခံ ပတြီၢ် ဂၢၤသးခိၣ်ကျၢၢ် ဂၢၤသးခိၣ်ကျၢၢ်ခံ ပတြီၢ်ဂၢၤသးခိၣ်ကျၢၢ် မ့ၢ်သးတီၢ်ဒီးဂၢၤသးခိၣ်ကျၢၢ်ဒီးတီၢ်ထီၣ်ယၤ မ့ၢ်သးပာ်ခံဒီးခံဒီးနီၤ ဂၢၤသးတၢ်မနုၤကျါလဲၣ် ဖးဝဲညီကျိာ်န့ၣ် ဖးတဘၣ်ဘၣ် ကညီဒီကလုာ်ဂၢၤသးကရၢ ဂၢၤသးဝဲၤလီၢ်ခိၣ်သ့ၣ် တဲဝဲတၢ်ဂ့ၢ် ပှၤလံာ်မ့ၢ်ပျၢၤဖးပြံညါ တၢ်ဂ့ၢ် တၢ်နဲၣ်လီၤဒုးသ့ၣ်ညါ တၢ်အိၣ်သးမုၢ်မဆါတနံၤအံၤ မ့ၢ်တၢ်အိၣ်သးလၢတကတီၢ်လၢ တၢ်သဘံၣ်သဘုၣ် အိၣ်ထီၣ်သးအကလုာ်ကလုာ် ဒီးလၢပတၢ်ဖံးတၢ်မၤအပူၤ ပဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်ကီအကလုာ်ကလုာ်န့ၣ်လီၤ. လီၤဆီဒၣ်တၢ် ဂၢၤသးတၢ်ကရၢကရိအပူၤ တၢ်ဂ့ၢ်ကီလၢအဟဲအိၣ်ဖျါထီၣ် အဟဲအိၣ်ထီၣ်အကျါ ဒ်သိးတၢ်ဘၣ်လီၢ်ဘၣ်စးကန့ၢ်အဂီၢ် ပဟံးတၢ်ဆၢကတီၢ်ကျဲးစၢးရဲၣ်ကျဲၤအီၤ ဘၣ်ဆၣ် ဂုၤဝဲတဲာ်ဝဲတန့ၢ်ဘၣ် တန့ၢ်တသ့လၢၤဘၣ်အဃိ လၢခံကတၢၢ် တၢ်ဘၣ်မၤထွဲက့ၤအီၤဆူ ထးတဆီဘၣ်တဆီ, ဒ်သိး တၢ်မၤအကျိၤအကျဲအဂ့ၢ်လီၤန့ၣ် မ့ၢ်တၢ်နဲၣ်လီၤဒုးသ့ၣ်ညါလၢလာ်အသိးန့ၣ်လီၤ. နီၣ်ဂံၢ်တၢ, KNU တၢ်ကရၢကရိအပူၤ သဲစးတၢ်ဒိၣ်စိန့ၣ် မ့ၢ်ဝဲဒၣ်လၢပှၤကိးဂၤအဂီၢ်ဒီး ပှၤအါဂၤဘၣ်ပာ်ကဲပာ်လုၢ်ပာ်ပှ့ၤဒီး ကနၣ်မၤထွဲသကိးအီၤန့ၣ်လီၤ. လၢပှၤအါဂၤလီၤမ့ၢ်နီၤ, တမ့ၢ်လၢအကစၢ်အဂီၢ်ဘၣ်. ခံ, ဒ်မူခိၣ်တပူၤဒီးတၢ်အၢၣ်အသိး, ပဝဲဒၣ်ပှၤကညီစ့ၢ်ကီး တပူၤဒီးတၢ်ဂံၢ်စၢ် တၢ်ကမၣ်စ့ၢ်ကီးဘၣ်. လၢတၢ်ကမၣ်အဂီၢ်, တၢ်ကမၤဘၣ်ဂ့ၢ်ဘၣ်ဝီက့ၤတၢ်အဂီၢ်န့ၣ်, ပ KNU ကရၢအိၣ်ပာ်တ့ၢ်စ့ၢ်ကီးဒီး တၢ်စံၣ်ညီၣ်ပီတ့လၢအပတီၢ် လၢအပတီၢ်တပတီၢ်ဒၣ်ဝဲအမဲာ်ညါ, ပ တၢ်မၤပၢခွဲးယာ်ပတီၢ်ထီကတၢၢ်န့ၣ် မ့ၢ်ဝဲဒၣ် KNU လီၢ်ခၢၣ်သး ကမျၢၢ်စံၣ်ညီၣ်ကွီၢ်ဘျီၣ်အပတီၢ် လၢဘၣ်တၢ်တီခိၣ်ရိၣ်မဲအီၤလၢ စံၣ်ညီၣ်ကွီၢ်ခိၣ်ကျၢၢ်န့ၣ်လီၤ. နီၣ်ဂံၢ်သၢ, 2021 နံၣ် လါမ့ၤ 31 သီအနံၤ, တၢ်ကစီၣ်ပာ်ဖျါဟူထီၣ်သါလီၤလၢ KNDO ဂၢၤသး တၢ်ကရၢကရိသုးမၤသံပှၤ 25 ဂၤ, သုးက့ဃု ဖဲသုးက့ဃု ဒူပျၢ်ယၢ်ကီၢ်ရ့ၣ် ကီၢ်ကြ့း ကီၢ်ဆၣ် ကနဲလ့ အီဟူးကျိ အီဟူးကျိကဝီၤအဂ့ၢ်န့ၣ်လီၤ. ဘၣ်ထွဲဒီးတၢ်ဂ့ၢ်အံၤလၢတၢ်ကဘှါရှဲအီၤအဂီၢ် KNU လီၢ်ခၢၣ်သးပၢဆှၢတၢ်ကမံးတံာ်ဟံၣ်မူဟံၣ်ဒါကရၢ ကရူထီၣ်တၢ်အဃိ ထံ အဃိ ထံကရူၢ်လီၤဆီ တဖု ထံကရူၢ်လီၤဆီတဖုလၢဘၣ်တၢ်တီခိၣ်ရိၣ်မဲအီၤလၢ G1 သုးခိၣ်ကျၢၢ်ဖိ စီၤတၢ် သုးခိၣ်ကျၢၢ်ဖိ စီၤတၢ်မျၢ်သီ ဒီး အဝဲသ့ၣ် အဝဲသ့ၣ် စးထီၣ်ဟူးဂဲၤတၢ်ဖဲ 2021 နံၣ် လါယူၤလံ 5 သီအနံၤ တုၤ 2021 နံၣ် လါဒံၣ်စ့ဘၢၣ် 8 သီန့ၣ်လီၤ. ဒ်ဃိထံကရူၢ်အတၢ်ပာ်ဖျါထီၣ်က့ၤ အတၢ်မၤအတၢ်ပာ်ဖျါတဖၣ်ဆူ EC တၢ်အိၣ်ဖှိၣ် 30 အဝီတဝီ ဖဲ 8/1/2021 အနံၤအဖီခိၣ် ခိၣ်နၢ်ဘၣ်မူဘၣ်ဒါတဖၣ် တပီၣ်ပဲာ်ထံနီၤဖးတၢ်ဂ့ၢ် အလဲၤအက့ၤဘျဲးဘျဲးဘျီဘျီဝံၤ စံၣ်ညီၣ်တဲာ်သကိးဝဲလၢ ဘၣ်ထွဲ KNDO အပှၤမၤသံပှၤ 25 ဂၤကွီၢ်တၢ်ဂ့ၢ်အံၤ တၢ်ကဆှၢထီၣ်က့ၤအီၤဆူ လီၢ်ခၢၣ်သးစံၣ်ညီၣ်ကွီၢ်ခိၣ်ကျၢၢ် အအိၣ်လၢကဆဲးဟံးထီၣ်ဖီၣ်ထီၣ်က့ၤ တၢ်ဂ့ၢ်အံၤဒ်တၢ်မၤအကျိၤအကျဲအသိးန့ၣ်လီၤ. အဝဲန့ၣ် နီၣ်ဂံၢ်လွံၢ် EC တၢ်စံၣ်ညီၣ်တဲာ်အဖီခိၣ် နဲၣ်ရွဲၣ်ခိၣ်ကျၢၢ်ဝဲၤဒၢး အလံာ်တၢ်နဲၣ်လီၤပိာ်ထွဲထီၣ်အလံာ်နီၣ်ဂံၢ် လါခးသး လါခးသး လီၤဒီး နး 10 13 ဝး 1 တိစၢၤဝး 1 ဆူ ဝဲၤလီၢ်ဘၣ်ထွဲ ကဟံးထီၣ်ဖီၣ်ထီၣ်တၢ်ဂ့ၢ်အံၤဒ် ပၢပြးတၢ်စံၣ်ညီၣ်ပီတ့ကွီၢ်အကျိၤအကျဲ ကသ့ဝဲအဂီၢ်န့ၣ်လီၤ. တကတီၢ်ဃီ ပှၤလၢအပာ်ဃုာ်ပာ်ဂီၢ်ဒီးကွီၢ်တယုၢ်အံၤ လၢအတၢ်ဘၣ်ထွဲဒီးသုး ဘၣ်မူဘၣ်ဒါတဖၣ် အဂီၢ်န့ၣ် အလီၢ်အိၣ်လၢတၢ်ကဘၣ်ပတုာ်ကွံာ်အမူအဒါ လီၢ်လၤတဖၣ်စုာ်စုာ်န့ၣ်လီၤ. အခီပညီဒီး မ့ၢ်တဲရှဲရှဲန့ၣ် အဝဲဖဲန့ၣ် အတၢ်ဂ့ၢ်လၢအရ့ဒိၣ်လၢအဘၣ်ထွဲဒီး တၢ်လဲၤဒုးဝဲဒၣ်ဝဲဃံ 25 ဂၤန့ၣ်ဟါန့ၣ်ဒီး Roger Khin အထုးလံာ်ဖျါလၢအခီပညီ ပှၤဘၣ်မူဘၣ်ဒါဖဲန့ၣ် အဒိၣ်ကတၢၢ်မတၤလဲၣ်န့ၣ် ပှၤအါတက့ၢ်သုသ့ၣ်ညါလီၤ. ဘၣ်တၢ်ထုးကွံာ်အီၤတဲဝဲဒၣ် အလီၢ်အိၣ်လၢ တၢ်ကဘၣ်ပတုာ်ကွံာ်အမူအဒါလီၢ်လၤလၢ လီၢ်လၤတဖၣ်စုာ်စုာ်န့ၣ်လီၤ. ကဲနီၣ်ဂံၢ်ယဲၢ်, ဒ်တၢ်ပာ်ဖျါလၢထးအသိး, ပ KNDO ပှၤဘၣ်မူဘၣ်ဒါလၢ အပာ်ဃုာ်ပာ်ဂီၢ်ဒီးကဝီၤတယုၢ်အံၤန့ၣ် တၢ်ကဘၣ်ဆိကတီၢ်ကွံာ်အမူအဒါ လီၢ်လၤတဖၣ်အဂ့ၢ်န့ၣ် မ့ၢ်တၢ်နဲၣ်လီၤဒုးသ့ၣ်ညါခဲအံၤန့ၣ်လီၤ. တၢ်ကလုၢ်ကပိာ်ထွဲထီၣ်က့ၤ, တၢ်ကလုၢ်ကပိာ်ထွဲထီၣ်က့ၤ တိၢ်နီၣ် တၢ, ဒ်တၢ်ဂ့ၢ်လၢထးတဖၣ်အသိး ဂၤဝးခးကဘၣ်နဲၣ်လီၤဒုးသ့ၣ်ညါလီၤက့ၤဆူ စုတီၤဖီလာ် ဂၢၤသးသုးရ့ၣ်တဖၣ်, ခံ, ဂၤဝးခးကဘၣ်ဒုးသ့ၣ်ညါဃုာ်ဒီးပှၤလၢဘၣ်ဘျးဒီးကွီၢ်သ့ၣ်တဖၣ်န့ၣ်. ယဆိကမိၣ်ဝဲန့ၣ် သုးခိၣ်ဆံးလ့ၣ်အီၤဒီး တဘျီဃီဒီးဆံးလ့ၣ်အီၤဒီးကဲဝဲဒၣ် သုးဂ့ၢ်ဝီခိၣ် သုးဂ့ၢ်ဝီခိၣ်ကဲလီၤဒီး ကပၤကတီၢ်ထီၣ်ကဒီးလၢ အဝဲ ဂၢၤသးခိၣ်ကျၢၢ်ခံ, ဂၢၤသးခိၣ်ကျၢၢ်ခံ ပတြီမၤတကးကထီၣ်လၢသုးခိၣ်ကျၢၢ် ဂၢၤသးခိၣ်ကျၢၢ်နီၤ. အဃိန့ၣ် တံၤသကိးသ့ၣ်ဧၢ, ဝဲၤကျိၤခိၣ် ဆလါ 17 1 2022 ဝဲၤကျိၤခိၣ်တၢ်ဒီသဒၢဝဲၤကျိၤ KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သးစီၤ Roger K နီၤ. လံာ်ကွဲးဒိန့ၣ် ကရၢခိၣ် KNU လၢခးသး, ကရၢခိၣ်ခံ KNU လၢခးသး, နရခိၣ်ကျၢၢ် KNU လၢခးသး, လၢခးသး ပှၤဆှၢတၢ်ကမံးတံာ်ခဲလၢာ် လီၤနသုးခိၣ်ဒိၣ်ဂီၢ်ဂ့ၢ်စီၤ Roger K စံၣ်ညီၣ်ကွီၢ်ခိၣ်ကျၢၢ် KNU လၢခးသး, သုးခိၣ်ရိၣ်မဲခိၣ်ကျၢၢ်လၢသးဝးခး, သုးရိၣ်မဲခိၣ်ကျၢၢ်ခံသးဝးခး, ပတြီပဆှၢသုးဂ့ၢ်ဝီခိၣ်ကျၢၢ်သးဝးခး, ဂၤဝးခး, ဝဲၤဒၢးလံာ်ပာ်ကီနီၤ. တံၤသကိး လၢတၢ်သူၣ်အိၣ်သးဂီၤပူၤဒီး အဝဲပဆိကမိၣ်လၢ Roger K ကဘၣ်စံးဘျုးပှၤလီၤ. ဘၣ်စံးဘျုးပှၤလၢအလံာ်ဘ့ၣ်န့ၣ် ပဖးဖျါန့ၣ်နံၤအီၤဒံး, ဒီးပသ့ၣ်ညါလၢပှၤကညီဖိလၢဟီၣ်ခိၣ်ချၢ, ဟီၣ်ခိၣ်ချၢဒီဖျၢၣ် ဟီၣ်ခိၣ်တဖျၢၣ်လၢကစၢ်ယွၤတ့လီၤအပူၤလၢအဖီခိၣ်န့ၣ် လံာ်တဘ့ၣ်ဟးထီၣ်န့ၣ် ပမူပဒါအိၣ်စ့ၢ်ကီးလၢပဘၣ်သ့ၣ်ညါလီၤ. တၢ်ဝဲမ့ၢ်ဝဲဒၣ်ပှၤကညီဂ့ၢ်ဝီတခါစ့ၢ်ကီး, အတမ့ၢ်ထဲ KNU တဖုအတၢ်ဖံးတၢ်မၤဘၣ်, တမ့ၢ်ထဲ Roger K တၢ်မၤ, မ့ၢ်ဒၣ်ပှၤကညီလၢဟီၣ်ခိၣ်ချၢဒီဖျၢၣ်ဂ့ၢ်ဝီအဃိန့ၣ် ခိၣ်နၢ်တဂၤလၢအပာ်လီၤအသးလၢယပၢဝဲဒၣ်ကညီဒီကလုာ်စၢဖှိၣ်ကရၢလီၤန့ၣ် အလံာ်ဟးထီၣ်န့ၣ် ကြၢးစ့ၢ်ကီးလၢကညီဒီကလုာ်စၢဖှိၣ်ကရၢလၢဟီၣ်ခိၣ်ချၢဒီဖျၢၣ်ကသ့ၣ်ညါဝဲအဃိန့ၣ် ယဖးလၢ ဖးနီၢ်ကီၢ်လၢတၢ်သးအိၣ်လီၤ. နီၢ်နီၢ်ဖျါပြံဒီးကဒုဘၣ်ဘျီဒီး ဖးခးမးယံာ်လီၤ. ဖးတလဲၤဘျ့ဘျ့ဆှီဆှီအဃိန့ၣ် ဃ့ဝံသးစူၤလီၤ. အဃိန့ၣ် ဒိးသန့ၤအသးလၢပှၤဒိကနၣ်ဖိခဲလၢာ်ခဲဆ့ သုကနၣ်ဂ့ၤ ယဖးလံာ်ခီထိခီပၠး တဝီခံဝီဒီးသုဆၢတဲာ်တကိးက့ၤလၢ ကြၢးမၤသကိးက့ၤတၢ်ဒ်လဲၣ်န့ၣ် မ့ၢ်တၢ်ပာ်ဖျါလၢခံကတၢၢ်လီၤ. ဒီးတကတီၢ်အံၤ သုကနၣ်ဝံၤလံနီၤ အဝဲဘၣ်ဃးဒီးလၢ Roger K နီၤ အဝဲတၢ်ကွဲးန့ၢ်ဝဲဒၣ်သုးခိၣ်စံလ့ၣ်နီၤ လ့ၣ် လၢအဝဲကထုးထီၣ်က့ၤဝဲဒၣ် KNDO ကရၢခိၣ်နီၤ ပသုးခိၣ်ကျၢၢ်နၢၤဒါမံၤ ဒီး KNDO ဒုးယၤခိၣ်ဖုဘၣ်ဝါနီၤ ပသ့ၣ်ညါလီၤနီၤ အဝဲတၢ်ဖံးတၢ်မၤန့ၣ်ဒီး တမ့ၢ်ဝဲဒၣ်လၢ တၢ်မၤလၢအဘၣ်ဘျိးဘၣ်ဒါ အဖိးသဲစးတၢ်သိၣ်တၢ်သီတၢ်ဘျၢအီၤမ့ၢ်နီၤ အဝဲမ့ၢ်ဒၣ်ခါလီၤလၢ ပှၤကညီတဖုတကရၢလၢအမၤန့ၢ်ဒုၣ်ဒါတၢ်မၤ အကဲန့ၢ်ဒုၣ်ဒါအကုၢ်နီၤ အဝဲတၢ်ဖံးတၢ်မၤလီၤမ့ၢ်နီၤ ဘၣ်မနုၤလဲၣ် တၢ်မၤမ့ၢ်ဆိကမိၣ်ထံထံန့ၣ်ဒီးတၢ်လၢ နဒုၣ်နဒါနကစၢ်မး နမၤသံမ့ၢ်တဂ့ၤလီၤ အိၣ်နဘၣ်လဲၤဘါထီၣ်က့ၤအီၤန့ၣ်နီၤ အပှၤသ့ၣ်တဖၣ်န့ၣ် ခီဖျိလၢ အမၤန့ၢ်ဒုၣ်ဒါတၢ်အဃိန့ၣ်နီၤ ပှၤကညီဖိမ့ၢ်ဘၣ်နးဘၣ်ဖှီၣ်ထဲလဲၣ်ထဲလဲၣ်သနာ်က့န့ၣ်နီၤ အလံာ်လဲၢ်မနုၤမးတထုးထီၣ်ဘၣ်နီၤ ပှၤကညီဖိဘၣ်တၢ်မၤသံအီၤဆူမဲာ်ကဲၤမဲာ် ဘၣ်တၢ်မၤအီၤအၢအၢသီသီန့ၣ်ဒီး အဝဲသ့ၣ်လံာ်လဲၢ်တၢ်မနုၤမးတအိၣ်ဘၣ်နီၤ မ့မ့ၢ်လၢပပှၤကလုာ်လၢအပၢၢ်ဆၢက့ၤဝဲဒၣ် ပယီၤကလုာ်ဒိၣ်စိသနူလၢအပၢဆူၣ်ပၢစိးသ့ၣ်တဖၣ်န့ၣ်နီၤ အဝဲန့ၣ်ဒီး အလံာ်လဲၢ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်ထီဘိ အဃိန့ၣ်ဒီး ပဝဲကညီဖိသ့ၣ်တဖၣ် ပကဘၣ်ပာ်သူၣ်ပာ်သးသကိးလၢ ပှၤသ့ၣ်တဖၣ်အံၤနီၤ ပှၤသ့ၣ်တဖၣ်န့ၣ်ဒီး ပတဆၢမုၢ်လၢ်လၢ ကအိၣ်လၢကညီတၢ်ပၢၢ်ဆၢပူၤလၢၤဘၣ် ပကဘၣ်ပာ်ဂၤအဝဲသ့ၣ်တၢ်ကပၤတ့ၢ်နီၤ ပှၤသ့ၣ်တဖၣ်မ့ၢ်အိၣ်န့ၣ် ကဲထီၣ်တၢ်တံာ်တာ်နီၤ လၢတၢ်ပၢၢ်ဆၢတၢ်လဲၤကျဲထီဘိလီၤ. အဃိန့ၣ်ဒီး ပဆၢမုၢ်လၢ်လၢ ပပှၤကညီဖိလၢဟီၣ်ခိၣ်ဒီဖျၢၣ် ကပာ်သူၣ်ပာ်သးဘၣ်ဃးဒီးလၢ လံာ်လဲၢ်လၢဘၣ်တၢ်ကွဲးထုးထီၣ်သ့ၣ်တဖၣ်န့ၣ်ဒီး တမ့ၢ်ဝဲဒၣ်လၢ ပှၤခိၣ်နၢ်ခဲလၢာ်အတၢ်ပာ်သူၣ်ပာ်သးဘၣ်နီၤ မ့ၢ်ဒၣ်ထဲလီၤ NCA ခိၣ်နၢ်သ့ၣ်တဖၣ်နီၤ ခီဖျိလၢဟံးန့ၢ်ဝဲဒၣ်ပယီၤတၢ်ဟ့ၣ်ကူၣ်ဟ့ၣ်ဖးနီၤ ကဲန့ၢ်ဝဲဒၣ်ပယီၤကုၢ်အဃိန့ၣ်နီၤ အဝဲသ့ၣ်မ့ၢ်ဒၣ်တၢ်မၤလၢ အတဘၣ်ဘျိးဘၣ်ဒါဘၣ်န့ၣ်လီၤ. အဃိန့ၣ်ဒီး သုကနၣ်မ့ၢ်ဝံၤဒီး ပဲာ်ထံနီၤဖးဘၣ်ဃးဒီးလၢ တၢ်ပရၢနီၤ လံာ်လၢ Roger က့ၤထုးထီၣ်ဝဲတဘ့ၣ်အံၤနီၤ အဝဲသုကပဲာ်ထံနီၤဖးဘၣ်အီၤတက့ၢ်နီၤ ဒီး သုကနၣ်မ့ၢ်ဝံၤန့ၣ်နီၤ သုတဘၣ်သးပ့ၤနီၣ် thumbs up တဂ့ၤနီၤ အဝဲနီၤဟ့ၣ်ခီဒုးကနၣ်စ့ၢ်ကီးပှၤကညီသုးခိၣ်သုးဃၢၤဘၣ်ဃးဒီးလၢ Roger က့ၤနီၤ အတၢ်လ့ၤလဲၢ် အတၢ်ဖံးတၢ်မၤသ့ၣ်တဖၣ်အံၤနီၤ အဝဲအံၤဒုးဒီး ဒ်သိးပပှၤကညီဖိလၢဟီၣ်ခိၣ်ဒီဖျၢၣ်ကသ့ၣ်ညါထွဲ ဘၣ်ဃးဒီးလၢ တၢ်ကရၢကရိတၢ်ဖံးတၢ်မၤန့ၣ်ဒီး တၢ်တီတၢ်လိၤအိၣ်ထဲလဲၣ်နီၤ တၢ်ကရၢကရိတၢ်ဖံးတၢ်မၤန့ၣ်ဒီး အမၤတၢ်လၢအပှၤကလုာ်အဂီၢ်ထဲလဲၣ်န့ၣ်ဒီး အဝဲဒ်သိးကသ့နၢ်ဟူဝဲကသ့ပဲာ်ထံနီၤဖးန့ၣ်လီၤနီၤ. အဃိန့ၣ်ဒုးဒီး အဝဲသုကနၣ်မ့ၢ်ဝံၤနီၤ ဘၣ်ဃးဒီးလံာ်ဖိတဘ့ၣ်အံၤနီၤ ကွဲးလီၤသုတၢ်ထံၣ် ကွဲးလီၤသုတၢ်ပဲာ်ထံနီၤဖးနီၤ အဝဲအံၤဒုးဒီး မ့ၢ်ဒၣ်တၢ်အဲၣ်ဒိးဒုးနၢ်ဟူသုနီၤ အဲၣ်ဒိးဆၢဂ့ၤဆၢဝါက့ၤသုလၢသုမၤနီၣ်ကဲပူၤဒုပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.